ဂီၤနံၤဟါလၢအဂ့ၤ ဒုးသ့ၣ်ညါသုတၢ်ကစီၣ်တခါ, တၢ်ကစီၣ်ဒုး အဝဲပသရၣ်အူကွဲၤ သုးခိၣ်အူကွဲၤပာ်ဖျါဝဲလံ, ဒီးပသရၣ်ခရၢစိ သုးခိၣ်ခရၢစိစ့ၢ်ကီးပာ်ဖျါဝဲလံ, ဒီးယဲစ့ၢ်ကီးယအဲၣ်ဒိးပာ်ဖျါထီၣ်က့ၤ, ဒီးသုမ့ၢ်နၢ်ဟူဒီး သုမ့ၢ်ကွၢ်ဘၣ်ယတၢ်ဒီး ဟ့ၣ်ဂံၢ်ဘါမၤစၢၤဘၣ်တက့ၢ်နီၤ. အခဲအံၤ လၢသုးက့လွံၢ်တကပၤန့ၣ်နီၤ, အဝဲ KTLA ခီပညီ KTLA လၢဘၣ်တၢ်ခိၣ်မဲအလၢ သုးခိၣ်အဲၣ်ခွံ, ဒီးဘၣ်အသုးခိၣ်ကျၢၢ်လၢအမ့ၢ်ဝဲဒၣ် အဝဲသုးခိၣ်ကျၢၢ်နၢၤဒါမၠး, အဃိသတးဒီး KNLA အမ့ၢ်ပဝဲၤကျိၤ ဖဲမဟါတနံၤန့ၣ်က့ၤပာ်ဖှိၣ်အသးဒီး KTLA လၢဘျံးတဝဲၢ်သုးက့လွံၢ်တကပၤန့ၣ် ပှၤ 23 ဂၤ ပာ်ဃုာ်ဒီးအသုးခိၣ်ခံဂၤမး, သုးခိၣ်လၢမ့ၢ်ဝဲဒၣ် အသုးခိၣ်ကံဒိၣ်တဂၤဒီးသုးခိၣ် အဝဲ ကိးမံၤတဘၣ်ဘၣ် သုးခိၣ် စီၤအဲၣ်ကီၤ, စီၤအဲၣ်ကီၤမတၤလဲၣ်, စီၤအဲၣ်ကီၤစိစိအတဂၤန့ၣ် သုးခိၣ်ခံဂၤမးနီၤ. အဝဲသုးခိၣ်ဝဲတဂၤမံၤထီၣ်ဃိ ယတိၢ်တန့ၢ်နီၤ. အဃိသတးဒီးအဝဲသ့ၣ်ဒီးပှၤခဲလၢာ် 23 ဂၤ ဟဲက့ၤပာ်ဖှိၣ်သးဒီး အဝဲ KTLA နီၤ, ဒီးဟဲက့ၤစိာ်ဃုာ်ဒီးတၢ်စုကဝဲၤလၢပှဲၤလီၤ. ဒီးလၢအဝဲပသရၣ်အူကွဲၤသံကွၢ်လၢ အဝဲလၢဟဲက့ၤန့ၣ် ခီပညီဟံးတံၢ်ကျိလၢအဝဲ KNLA အိၣ်ဒံး အဝဲတဲသံတဲဝဲဒၣ်ဟံးတံၢ်ဝဲဒၣ်ယဲၢ်ခိၣ်, ခီပညီစံးတၢ်န့ၣ် အဝဲကဟဲက့ၤန့ၣ် အဝဲတဲဝဲလီၤတံၢ်လီၤဆဲးဒီးလၢ KNLA စ့ၢ်ကီး ဟ့ၣ်ဂံၢ်ဘါအီၤလီၤနီၤ. ဘၣ်မနုၤဃိလဲၣ် မ့ၢ်တၢ်ဟဲက့ၤဒီး အဝဲဟံးတံၢ်ဝဲဒၣ်ကျိယဲၢ်ခိၣ်အဃိသတးဒီး အဝဲသ့ၣ်ဟဲက့ၤထီၣ်ဝဲခဲလၢာ်ခဲဆ့န့ၣ်လီၤ. ဒီးလၢခီပညီဟဲက့ၤထီၣ် သီသီအံၤအဃိန့ၣ် အဝဲ KNLA မ့ၢ် KNU သ့ၣ်တဖၣ်တမၤစၢၤလၢၤဘၣ်အဃိသတးဒီး လိၣ်ဘၣ်တၢ်မၤစၢၤလၢ ပပှၤကလုာ်သ့ၣ်တဖၣ်လၢကီၢ်ပူၤကီၢ်ချၢကီၢ်ဆၢခဲလၢာ်ခဲဆ့ လၢကတိစၢၤမၤစၢၤဒီးကဟ့ၣ်ဂံၢ်ဘါအဝဲသ့ၣ် ခီဖျိလၢ KTLA န့ၣ် အခိၣ်လၢအမ့ၢ်ပသုးခိၣ်ကျၢၢ် နၢၤဒါဘိၣ်မၠးန့ၣ်နီၤ, အဝဲဘၣ်တၢ်ထုးထီၣ်ကွံာ်အီၤလၢ အဝဲ KNU လီၢ်ခၢၣ်သး အဝဲဒီသဒၢဝဲၤကျိၤခိၣ်လၢအမ့ၢ်ဝဲဒၣ် ဖုရီယၢၣ်ခ့ၣ်, အဃိသတးဒီးအဝဲ ခီဖျိပှၤထုးအဃိသတးဒီး အဝဲဟးထီၣ်လၢတၢ်ချၢဒီး ဒုးအိၣ်ထီၣ်ကွံာ်ဝဲဒၣ် ခီပညီမၤသီထီၣ်ကွံာ်ဝဲဒၣ် KTLA ဒီး အဝဲဂဲၤဆၢထၢၣ်လိၤလိၤလၢ ခီပညီတၢ်မၤသကိးဒီးသုးမီၤစိရိၤတအိၣ်ဘၣ်အဃိသတးဒီး အဝဲကဒုးတၢ်ပျီပျီရှဲရှဲအဃိသတးဒီး KNLA လၢ တၢ်ဖီလာ်သ့ၣ်တဖၣ်စ့ၢ်ကီးန့ၣ် ဟဲက့ၤပာ်ဖှိၣ်သးဒီးဒီဒူၣ်လံန့ၣ်လီၤ. အဃိသတးဒီး ကရူၢ်တဖုအံၤလၢဘၣ်တၢ်ခိၣ်ဝဲသုးခိၣ်ကံဒိၣ် ဟဲက့ၤထီၣ်ဝဲဒီးအဝဲကလိၣ်ဝဲတၢ်မၤစၢၤမ့ၢ်မ့ၢ်နီၤ ဒ်အပာ်ဖျါအသိးန့ၣ် ကလိၣ်ဝဲတၢ်မၤစၢၤလၢကျိချံကျိသၣ်သ့ၣ်တဖၣ် လၢကဒုးထီဒါသုးမီၤစိရိၤအဂီၢ်, တန့ၣ်သိးစ့ၢ်ကီးအဝဲ ကူကၤ ခီပညီ uniform သ့ၣ် သုး uniform သ့ၣ်တဖၣ်မ့ၢ်ဂ့ၤနီၤ, ဒီးတန့ၣ်သိးစ့ၢ်ကီး တၢ်အီၣ်တၢ်အီစ့ၢ်ကီးကလိၣ်ဝဲစ့ၢ်ကီးန့ၣ်လီၤ. အဃိသတးဒီး ပပှၤကလုာ်လၢဟီၣ်ခိၣ်ချၢဒီဘ့ၣ်ညါနီၤ လၢ ကီၢ်ကၠီၣ်တဲၣ်ပူၤမ့ၢ်ဂ့ၤ, ကီၢ်ပယီၤပူၤမ့ၢ်ဂ့ၤ, ကီၢ်ချၢနီၤ ကီၢ်ဂၤသ့ၣ်တဖၣ်မ့ၢ်ဂ့ၤနီၤ, ပမ့ၢ်နၢ်ဟူဒီးပမ့ၢ်ထံၣ်ဘၣ်ဒီး မ်ပာ်ဖှိၣ်ထီၣ်လိာ်ပသးဒီးပမၤစၢၤအဝဲသ့ၣ်တဖၣ်, ဒ်သိးဒီးအဝဲသ့ၣ်တဖၣ်သးသဟီၣ်ကဆူၣ်ထီၣ်, ဒီးစံးစ့ၢ်ကီးလၢပှၤအဂၤလၢကဟဲက့ၤ မၤသကိးတၢ်လၢကဒုးထီဒါသုးမီၤစိရိၤ အဝဲတဲာ်တဲာ်ဖျုးဖျုးအဂီၢ်န့ၣ် အိၣ်ဒံးဝဲအဃိသတးဒီး ပပှၤကလုာ်ခဲလၢာ်ခဲဆ့ဟီၣ်ခိၣ်ချၢဒီဘ့ၣ်ညါလၢပမၤစၢၤတ့ၢ်လံ ကီၢ်သူလ့ၤသုးမုၢ်ဒိၣ် KTLA အသိးန့ၣ်ဒီး ပကကျဲးစၢးမၤစၢၤအဝဲသ့ၣ်တဖၣ်ဒီး ဟ့ၣ်ဂံၢ်ဘါအဝဲသ့ၣ်တဖၣ်န့ၣ် မ့ၢ်ယတၢ်ကတိၤလၢဆၢကတီၢ်ဒီးခဲအံၤဒီး ဒုးသ့ၣ်ညါသုစ့ၢ်ကီးန့ၣ်လီၤ. အဃိသတးဒီးပပှၤကလုာ်သ့ၣ်တဖၣ်န့ၣ် ကအိၣ်ဒီးတၢ်ဃူတၢ်ဖိးပာ်ဖှိၣ်လီၤက့ၤသးအါဂီၢ်ဂီၢ်ဒီး ဒုးလီၤပှီၢ်သကိးမုၢ်စိရိၤမ့ၢ်တၢ်ဆၢဂ့ၤဆၢမုၢ်လၢ်န့ၣ်လီၤ. တၢ်ဘျုးဒိၣ်မး.